မ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤတက့ၢ်. မဟါတနံၤ ကဘၣ်ဖဲ 12 နၣ်ရံၣ်တခီ, ယမံနီၤ, ယဖးလံာ်စီဆှံ, ယဖးလံာ်စီဆှံဝံၤဒီးယမံနီၤအိၣ်ဘှံးတစိၢ်ဖိ, ဒီးယသးတဖျၢၣ်န့ၣ်န့ၣ် ပၢၢ်ထီၣ်ဝဲဒၣ်လၢ ယကဘၣ်ကွၢ်လံာ်ကွၢ်လဲၢ်, ဘၣ်မနုၤန့ၣ်န့ၣ် တဘျီဘျီန့ၣ်န့ၣ်ဒီး တၢ်လိၣ်ဝဲဒၣ် လၢပကဘၣ်မၤသကိးတၢ်, လၢပကဘၣ်မၤပှဲၤစ့ၢ်ကီးတၢ်အလီၢ်အိၣ်ဝဲစ့ၢ်ကီးန့ၣ်လီၤ. ဖဲန့ၣ်န့ၣ်ဒီး ယသးန့ၣ်ပၢၢ်ထီၣ်ဒ်န့ၣ်တဘျီဃီဒီး ယဆိကမိၣ်လၢ ယကဃုဖးလံာ်ဖးလဲၢ်လီၤ. ဘၣ်ဆၣ်သနာ်က့ဒီး ယဆ့ၣ်နီၤဒီးယကွၢ်ထီၣ်လၢ အန့ၣ်န့ၣ် ဟံၣ်ခိၣ် အိၣ်ထဲကပီၤလုၢ်သ့ၣ်တဖၣ်, ဖဲန့ၣ်န့ၣ်ဒီး ယခွဲးသိၣ်ကပီၤလုၢ်, ယခွဲးသိၣ်ကပီၤလုၢ်အဆၢကတီၢ်န့ၣ်န့ၣ်ဒီး သရၣ်ဒိၣ်န့ၣ် အဝဲစဲးဖိလၢယအိၣ်နီၤ, ဘျီဒီးအဝဲတဲဒၣ်ဒ်ဒီး ညါဧၢဒီး ခဲမုၢ်ဂီၤက dawn prayer န့ၣ်ဒီး နကဟံးန့ၢ်န့ၢ်ယၤတၢ်ဆၢကတီၢ် လၢဂီၤထၢၣ်သၢဧါ. ဖဲန့ၣ်န့ၣ် ယသးတအၢၣ်လီၤဘၣ်. ဘၣ်မနုၤမူခိၣ်မံစူၤန့ၣ်န့ၣ် ယမံဟးန့ၣ် ယဘၣ်ယိၣ်လၢယကလီၤဃံၤမး တၢ်ဘျ့, ပမံဟးထီၣ်လၢဟံၣ်ကပၤဖဲန့ၣ်န့ၣ် ပှၤမၤဟီၣ်ခိၣ်ဖိတခါန့ၣ် မၤသးလၢဘျ့, ယဘၣ်ယိၣ်လၢယကလီၤဃံၤ, ဒီးအါတက့ၢ်န့ၣ် မူခိၣ်မံစူၤန့ၣ် ယဘါယွၤလၢဟံၣ်လီၤ, ယတဟဲဘါယွၤလၢသရိာ်ပူၤဘၣ်. ယသးတအၢၣ်လီၤအီၤဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး လၢခံန့ၣ် ယတဲအီၤလၢ ဒ်လဲၣ်ဂ့ၤဒ်လဲၣ်န့ၣ်န့ၣ် ယကမၤလီၤ. ဖဲန့ၣ်န့ၣ်ဒီး ယပာ်လီၤက့ၤယနီၢ်ခွဲသိၣ်, ယပာ်လီၤက့ၤယနီၢ်ခွဲသိၣ် ဒီးယစံးထီၣ်ဖးလံာ်, ယစံးထီၣ်ဖးလံာ်တဘီန့ၣ် လံာ်တဘ့ၣ်န့ၣ်န့ၣ်ဒီး ယထံၣ်န့ၢ်တၢ်ကတိၤလုၢ်ဒိၣ်ပှ့ၤဒိၣ်တကျိၤ လၢအတဲဝဲဒၣ်ဒ်အံၤ, တၢ်မၤလၢအလီၤဘၣ်နၤတနံၤအံၤန့ၣ် မၤအဂ့ၤကတၢၢ်, ဒီးတၢ်မၤလၢအအိၣ်တ့ၢ်လၢနမၤတသ့န့ၣ် ပာ်လၢကစၢ်ယွၤအစုပူၤတက့ၢ်. ယသးန့ၣ်မုာ် ယသးန့ၣ်မံ ဒီးယသးန့ၣ်ပျီၣ်ဘၣ်ယၤ. ဖဲလၢယထံၣ်တၢ်ကတိၤလုၢ်ဒိၣ်ပှ့ၤဒိၣ်တဘီအံၤအဃိန့ၣ်ဒီး ယစံးဘျုးကစၢ်ယွၤ လၢပာ်မူဒံးယၤ လၢယကမၤအတၢ်ဖံးတၢ်မၤလီၤ. ပမၤတၢ်ဒ်တသ့ဘၣ်, ဘၣ်ဆၣ်သနာ်က့န့ၣ်န့ၣ်ဒီး တၢ်လၢပမၤအီၤသ့န့ၣ်န့ၣ်ဒီး ပကဘၣ်မၤအီၤလၢကစၢ်ယွၤအလၤကပီၤအဂီၢ်လီၤ. အဃိန့ၣ်ဒီး ကစၢ်ယွၤသူပှၤအဆၢကတီၢ်န့ၣ်န့ၣ်ဒီး ပကဘၣ်မၤလီၤ. ဘၣ်မနုၤန့ၣ်န့ၣ်ဒီး တၢ်သ့တၢ်လၢ်န့ၣ်န့ၣ်ဒီး အိၣ်ဒီးပှၤတဂၤတမံၤတမံၤလီၤ. အဃိန့ၣ်န့ၣ်ဒီး ဖဲယစံးထီၣ်ဖးဝဲဒၣ် လံာ်စီဆှံ ဒီးယထံၣ်န့ၢ်က့ၤဝဲဒၣ်တၢ်ဂ့ၢ်ဖိတခါ ဒီးယ ခီမ့ၢ်န့ၣ် ယပာ်လီၤဝဲဒၣ်တၢ်ဂ့ၢ်လၢမုၢ်ဂီၤနၣ်ရံၣ်အံၤ လၢပကဟံးန့ၢ်သကိးသးအတၢ်ဂံၢ်တၢ်ဘါအဂီၢ်န့ၣ် ပျဲယွၤသူပှၤ, ပျဲယွၤသူပှၤ, ကစၢ်ယွၤဟ့ၣ်ပှၤ တၢ်သ့တၢ်လၢ်တဂၤတမံၤတဂၤတမံၤလီၤ. ဒ်တၢ်သ့တၢ်လၢ်အိၣ်ဒီးပှၤအသိးန့ၣ်ဒီး ပကဘၣ်ဒိးသူအီၤလၢကစၢ်ယွၤအဂီၢ်စ့ၢ်ကီးန့ၣ်လီၤ. ယတံၤန့ၢ်ဘျုးမူပၢ်, အဝဲအိၣ်လၢ Australia, အဝဲကတိၤတၢ်ဒီးယၤတဘျီတဘျီ, ဒီးအဝဲတဲဒၣ်ဒ်ဖိဒိၣ်မုၣ်ဧၢ, ခီမ့ၢ်န့ၣ်န့ၣ်ဒီး ဖဲအဝဲနၢ်ဟူဝဲဒၣ်ပှၤဆူးပှၤဆါ တဂၤဂ့ၤတဂၤဂ့ၤ, ဒီးယနီၢ်ကစၢ်ဒၣ်ယဲ ဖဲယအိၣ်လၢ တၢ်ဆူးတၢ်ဆါအလီၢ်မံခိၣ် ဖဲယသးဘၣ် oxygen အဆၢကတီၢ်မ့ၢ်ဂ့ၤ, အဝဲကိးယၤလၢ phone ဒီးဘါစၢၤယၤတၢ်, ဘါစၢၤယၤယွၤ, ဘါစၢၤယၤယွၤဒ်န့ၣ်အသိးန့ၣ်ဒီး တမုၢ်တခွါဒီပုၢ်ဒီဝဲၢ်လၢဘၣ်ဆူးဘၣ်ဆါစ့ၢ်ကီး သးကိးအီၤ, ဒီးသးဘါစၢၤအီၤယွၤ, အဝဲအတၢ်သ့တၢ်လၢ်ဖိလၢ အဝဲမၤဝဲဒၣ်သ့, ဒီးမၤဝဲအဂ့ၤကတၢၢ်လီၤ. ဒီးအဝဲတဲဒၣ်ဒ်အံၤ, သးယတဲအီၤ, အတံၤဧၢ, နဲနၤန့ၣ် နမ့ၢ်ကတိၤတၢ်န့ၣ်န့ၣ် ယကနၣ်မုာ်, ဒီး နမ့ၢ်တဲကစၢ်ယွၤအကလုၢ်ကထါနာ်က့ဒီး ပကနာ်အီၤရှဲဒီး အန့ၣ်န့ၣ် ပမၤန့ၢ်အီၤညီ, အဃိန့ၣ် ယအဲၣ်ဒိးကတိၤတၢ်ဒ်သိးနၤ, ယအဲၣ်ဒိးဆှၢတၢ်ဘါဒ်သိးနၤနာ်သက့န့ၣ် ယမၤအီၤတသ့ဘၣ်နီၤ. ဖဲန့ၣ်န့ၣ် အဝဲတဲဒၣ်ဒီး ခီမ့ၢ်န့ၣ်န့ၣ်ဒီး တဘၣ်သးဆံးတဂ့ၤ, ဒီးယတဲအီၤဒ် ယသးဒ်တဆံးဘၣ်ဘၣ်ဆၣ်နာ်က့ဒီး တၢ်လၢပမၤအီၤသ့န့ၣ်န့ၣ်ဒီး ပမၤအီၤခဲလၢာ်လၢကစၢ်ယွၤအလၤကပီၤအဂီၢ်လီၤ. အဃိန့ၣ် ယတဲအီၤ ယမ့ၢ်စံၣ်တဲၤတဲလီၤတၢ်န့ၣ်ဒီး ယတဲဒၣ် ယတဲတၢ်ဘၣ်ဒၣ်ယိယိဖိလီၤမ့ၢ်နီၤ, ယတဲတကွံာ်တကွၢ်တၢ်တသ့ကဲၣ်ဆိးဘၣ်. အဃိန့ၣ်ဒီး အဝဲနံၤဘၣ်ယၤဒီး အဝဲတဲဒၣ်ဒ်ဒီး ဖိဒိၣ်မုၣ်ဧၢဒီး ယိယိနာ်သက့န့ၣ်န့ၣ်ဒီး ပကဘၣ်ကျ့ခိၣ်နူာ်နီၤ, ဒီးအဝဲတဲယၤတၢ်ကတိၤဖိအဒိတခါဒီး ယတဲအီၤ ယမၤဒ်သိးနၤတဘၣ်ဘၣ်နီၤ. အဝဲတဲဒၣ်ဒ်လဲၣ်န့ၣ်န့ၣ်ဒီး အန့ၣ်သးစံၣ်တဲၤတဲလီၤတၢ်ဒီးသးတဲဒ်အံၤ, တၢ်လၢစီၤပ့းတရူးန့ၣ် မၤန့ၢ်ညၣ်န့ၣ်ပှဲၤဝဲဒၣ်လၢ အန့ၣ်ကဘီခံဘ့ၣ်လီၤ. ဖဲန့ၣ်န့ၣ်ဒီး သးတဲဒ်အံၤ, မ့မ့ၢ်ဒ်န့ၣ်န့ၣ်ဒီး ခီမ့ၢ်န့ၣ်န့ၣ် ပကဆိကမိၣ်သကိးတစဲး, ညၣ်တရၢန့ၣ်ဒီး အိၣ်ဝဲဒၣ်ထဲအသဘံလီၤဧါဒီး အသဘံတအိၣ်န့ၣ်န့ၣ်ဒီး အသဘံတအိၣ်တရၢန့ၣ်ပာ်ဂၤဒီး ခီမ့ၢ်န့ၣ်အိၣ်ဒီးတၢ်သံကွၢ် ခီမ့ၢ်န့ၣ်န့ၣ်ဒီးလၢ ချံပူၤ လၢညၣ်လၢပှၤမၤန့ၢ်အီၤ လၢ န့ၣ်န့ၣ် ချံအပူၤန့ၣ်န့ၣ် အိၣ်ထဲအသဘံလၢ်, အသဘံတအိၣ်န့ၣ်ပာ်နီၤ. ဒီးဖဲန့ၣ်န့ၣ် ပှၤတဲဆၢတၢ်တဘၣ်ဘၣ်, သးသံကွၢ်လၢသုကတဲဒ်လဲၣ်နီၤ. ဒီးဖဲန့ၣ်န့ၣ် သးသံကွၢ်ဒီးပှၤတဲဆၢတၢ်တဘၣ်ဒီးပှၤနံၤ, ဖဲန့ၣ်အဆၢကတီၢ်န့ၣ် သရၣ်တဂၤတဲဒၣ်ဒ်အံၤဒီး, အသဘံတအိၣ်တရၢန့ၣ်ဒီး ပကမၤအီၣ်လီၤညၣ်အုၣ်လီၤ တဲဒၣ်. ဒီးပှၤနံၤထီၣ်ဝဲဒၣ်, တဘျီဘျီန့ၣ်န့ၣ်ဒီး တၢ်သံကွၢ်လၢတၢ်သိၣ်လိအပူၤ လၢပကဘၣ်သံကွၢ်တၢ်ဒ်အံၤန့ၣ်ဒီး ပတၢ်သ့တၢ်လၢ်တအိၣ်ဘၣ်. ဒီးအဝဲတဲဒၣ်ဒ်အံၤဒီး ဘၣ်မနုၤအဃိသတးလဲၣ်န့ၣ်ဒီး ညၣ်သ့ၣ်တဖၣ်န့ၣ် ဘၣ်တၢ်ခွဲအီၤမ့ၢ်နီၤ. ခီပညီဘၣ်တၢ်နီၤဖးအီၤလၢအသဘံအိၣ်ဒီးအသဘံတအိၣ်သ့ၣ်တဖၣ်အဃိန့ၣ်န့ၣ်ဒီး သးတဲအီၤဒ်န့ၣ်, သးတဲ သးသံကွၢ်အီၤ, ခီပညီန့ၣ် မ့မ့ၢ်ကစၢ်ခရံာ်အီၤန့ၣ် ကတဲဝဲဒၣ်ဒ်လဲၣ်နီၤ. ဖဲန့ၣ်န့ၣ်ဒီး သးသံကွၢ်ဒီးပှၤတဲဆၢတၢ်တဘၣ်ဘၣ်လၢခံန့ၣ် သးတဲဒ်အံၤ, ကစၢ်ခရံာ်တခီတဲဝဲဒၣ် တၢ်ကံးညာ်အလီၢ်လံၤဒီးအသီန့ၣ် ပှၤတဆးကျးဘၣ်, ထံဒၢတၢ်ဖံးအလီၢ်လံၤဒီးစပံးထံအသီန့ၣ် ပှၤတကျဲးကျီအီၤဘၣ်. အခီပညီန့ၣ်ဒီး ညၣ်အသဘံအိၣ်ဒီးအသဘံတအိၣ်န့ၣ် နအီၣ်သ့လီၤ. ခီပညီန့ၣ်န့ၣ်ဒီး တုၤလၢခရံာ်အစိၤ တၢ်နီၤဖးဒ်အံၤန့ၣ်န့ၣ်တအိၣ်ဘၣ်နီၤ. ဒီးယတဲအီၤ အတံၤဧၢ, ယဲဒ်ယဟးမၤဒ်န့ၣ်စါတဘၣ်ဘၣ်အဃိန့ၣ်ဒီး ယဟ့ၣ်ဒၣ်တၢ်ကစီၣ်လၢလံာ်စီဆှံအပူၤယိယိဖိလီၤ. အဃိဒီးယအဲၣ်ဒိးတဲ တဘျီတဘျီန့ၣ်န့ၣ်ဒီး ပတဲလၢ ပဟ့ၣ်တၢ်ကစီၣ် ဒီးပတဲကစၢ်ယွၤအကလုၢ်ကထါ ဒီး ပှၤတနီၤနီၤတဲ, လၢန့ၣ်တဂၤန့ၣ်န့ၣ် သးမံစံးတတဲလီၤ သးကနၣ်တၢ်မုာ်, ဒီးတဲဝဲဒၣ် တၢ်ကတိၤလီၤနံၤလီၤအ့ဒီး ပကနၣ်အီၤမုာ်, ဘၣ်ဆၣ်တုၤနက့ၤသံကွၢ်သရၣ်တဂၤ စံးတတဲလီၤတၢ်မနုၤလဲၣ်န့ၣ်န့ၣ်ဒီး တဲဝဲတဘၣ်ဘၣ် အိၣ်ဒၣ်လီၤ သ့ၣ်ညါလီၤကဘၣ်နံၤဝဲလီၤ. ခီပညီန့ၣ်န့ၣ်ဒီး ပတဲလၢ ပတဲကစၢ်ယွၤအကလုၢ်ကထါန့ၣ်န့ၣ်ဒီး တုၤလၢပကနၣ်အီၤမုာ်န့ၣ်န့ၣ်ဒီး ပဘၣ်သ့ၣ်ညါ, ပဘၣ်တိၢ်န့ၢ်အီၤလၢပသးအပူၤ, ဒီးပဘၣ်ဆိကမိၣ်အီၤဒီး မ့ၢ်သ့န့ၣ်ဒီး ဒ်သိးပကမၤန့ၢ်အါထီၣ်သးအတၢ်ဂံၢ်တၢ်ဘါအဂီၢ်န့ၣ်ဒီး ပမ့ၢ်ကွဲးနီၣ်ဃာ်အီၤဒီး ပက့ၤဃုဖးအီၤဒီး ကကဲထီၣ်တၢ်ဂံၢ်တၢ်ဘါအါထီၣ်လၢပဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး တဂီၤညါအံၤန့ၣ်န့ၣ်ဒီး ဒ်ပ ယပာ်လီၤဝဲဒၣ်တၢ်ဂ့ၢ် လၢအမ့ၢ်ဝဲဒၣ် ပျဲယွၤသူပှၤအသိးန့ၣ်ဒီး ပကမၤလိဒၣ်တၢ်ဂ့ၢ်သၢဘီဖိန့ၣ်လီၤ. တၢတဘီန့ၣ် ပျဲယွၤသူပှၤဒ်သိးပဟံၣ်ဖိဃီဖိကပူၤဖျဲးဒီးတၢ်ကီတၢ်ခဲအဂီၢ်, ပျဲယွၤသူပှၤဒ်သိးပဟံၣ်ဖိဃီဖိကပူၤဖျဲးလၢတၢ်ကီတၢ်ခဲအဂီၢ်, ပကထံၣ်ဘၣ်ဖးဘၣ်ဖဲ လံာ်စီဆှံအပူၤ ဖဲ 1 ၡမူၤအ့လး အဆၢဒိၣ် 25 အဆၢဖိ 2 ဒီးတုၤလၢ 38 ဖဲန့ၣ်န့ၣ်ဒီး ပထံၣ်ဘၣ်ဝဲဒၣ်မတၤတဂၤအဂ့ၢ်လဲၣ်. နီၢ်အဘံကၤယံလၤ, အဝဲန့ၣ်န့ၣ်မ့ၢ်ဝဲဒၣ် ပှၤထူးပှၤတီၤစီၤနၤဘလးအမါ, ဒီးစီၤနၤဘလးန့ၣ် အဝဲ အိၣ်ဒီးအသိ 3000, ဒီးအမဲာ်တဲးလဲးန့ၣ် 1000 လီၤ. ဖဲစီၤဒၤဝံးဘၣ်ဃ့ၢ်အိၣ်ခူသူၣ် လၢစီၤစီလူးအမဲာ်ညါအဆၢကတီၢ်န့ၣ်, ခီပညီန့ၣ် ဘၣ်လဲၤဃ့ၢ်အိၣ်ခူသူၣ်ဝဲဒၣ်လၢပၤရးလၢပှၢ်မုၢ်ကနၢအခါ, အဝဲဒီးပှၤပိာ်အခံ အဂၤ 600, အဝဲကဲထီၣ်ဝဲဒၣ်ပှၤဟ့ၣ်လီၤအသးဒီး ပှၤဒီသဒၢဝဲဒၣ်ပှၤကွၢ်သိဒီးသိတဖၣ် လၢတမျိးတမျာ်သ့ၣ်တဖၣ်အစုပူၤလီၤ. လၢတၢ်တံာ်သိအဆူၣ်အကတီၢ်န့ၣ်န့ၣ်ဒီး နီၢ်အဘံကၤယံလၤဒီးစီၤနၤဘလးန့ၣ်န့ၣ်ဒီး မၤတၢ်အီၣ်အမူဖးဒိၣ်လီၤ. ဒီးပထံၣ်ဘၣ်လၢနီၢ်အဘံကၤယံလၤ အဝဲကတဲာ်ကတီၤတၢ်လၢလၢပှဲၤပှဲၤ လၢတမှံၤတပျီၤလၢအဟဲသ့ၣ်တဖၣ်အဂီၢ်နီၤ. တဘျီဃီန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢမ့မ့ၢ် ခီပညီန့ၣ် အဝၤတဂၤန့ၣ်န့ၣ်ဒီးမ့ၢ်ပှၤအကီ, ဒီးမ့ၢ်မၤတၢ်အၢ, ပအဲၣ်ဒိးတဲလၢအကီန့ၣ်န့ၣ်ဒီး ပမ့ၢ်တဲလၢပယီၤကျိာ်န့ၣ် ကးစံနဲ, တသ့ဟ့ၣ်တၢ်ဘၣ်, တသ့အဲၣ်ဟ့ၣ်တၢ်ဘၣ်, မ့ၢ်ပှၤအကီဒီး မ့ၢ်ပှၤမၤတၢ်အၢတဂၤလီၤ. စီၤနၤဘလးအတၢ်ပာ်သူၣ်ပာ်သး မ့ၢ်ပှၤအကီန့ၣ် ဖျါထီၣ်ဝဲဒၣ်ဖဲလၢ စီၤဒၤဝံးအဝဲပျၢ်လီၤဝဲဒၣ်အပှၤဆံဆဲၣ်ဂၤ လၢကလဲၤဃ့ဝဲဒၣ်တၢ်အီၣ်တစဲး ဖဲအမၤတၢ်အီၣ်အမူအဆၢကတီၢ်လီၤ. ဒီးဖဲန့ၣ်န့ၣ် စီၤဒၤဝံးအနီၢ်ကစၢ်ဒၣ်ဝဲန့ၣ်န့ၣ်ဒီး တၢ်အီၣ်စှၤအဃိန့ၣ်န့ၣ်ဒီး အဝဲ အတၢ်ဃ့ကညးအမ့ၢ်ဝဲဒၣ် တၢ်ယူးယီၣ် ဒီးတၢ်တီတၢ်လိၤအပူၤ, အဝဲလဲၤဃ့ကညးဝဲဒၣ်လၢ တၢ်ယူးယီၣ်ဒီးတၢ်တီတၢ်လိၤအပူၤလီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး စီၤနၤဘလးန့ၣ်န့ၣ်ဒီး အီမူၤအသး ဒီးကိးထီၣ်အိၣ်ဒီး တၢ်ဂ့ၢ်လိာ်ဘှီလိာ်စီၤဒၤဝံးအတၢ်ဃ့ကညးန့ၣ်လီၤ. ပထံၣ်ဘၣ်ဖဲ 1 ၡမူၤအ့လး အဆၢဒိၣ် 25 အဆၢဖိ 10 ဖဲန့ၣ်န့ၣ်လီၤ. ဒီးဖဲန့ၣ်န့ၣ် နီၢ်အဘံကၤယံလၤန့ၣ် အဝဲတုၤအနၢ်ဟူဝဲဒၣ် တၢ်ဂ့ၢ်သ့ၣ်တဖၣ်အံၤတဘျီဃီန့ၣ်န့ၣ်ဒီး အဝဲမ့ၢ်ပှၤတဂၤလၢခိၣ်ဖှံခံဖှံ, ဒီးမ့ၢ်ပှၤတဂၤလၢ မၤဂဲၤဆၢထၢၣ်ဒီးမၤတၢ်ချ့ချ့, ဒီးကတဲာ်ကတီၤဝဲဒၣ်တၢ်အီၣ်တၢ်အီလၢစီၤဒၤဝံး ဒီးအပှၤ 600 အဂီၢ်လီၤ. ဖဲန့ၣ်န့ၣ် အဝဲပျၢ်လီၤဝဲဒၣ်အခ့အပှၤသ့ၣ်တဖၣ် ဒီးအကစၢ်ဒၣ်ဝဲစ့ၢ်ကီးန့ၣ် လဲၤပိာ်ထွဲစ့ၢ်ကီးဝဲဒၣ် အခ့အပှၤသ့ၣ်တဖၣ်အခံ လၢကသ့ၣ်ယီၤ, ဒီးဖဲန့ၣ်န့ၣ်ဒီး အဝဲလဲၤဝဲဒၣ်လၢကစၢၢ်အလိၤ, ဒီးစီၤဒၤဝံးဒီးအပှၤတဖၣ်န့ၣ် ဟဲဆူအအိၣ်တဘျီဃီန့ၣ်န့ၣ်ဒီး နၢ်ဟူဝဲဒၣ်လၢစီၤဒၤဝံးအတၢ်သူၣ်ဒိၣ်သးဖျိး ဒီးအတၢ်ကတိၤစ့ၢ်ကီးလီၤ. 1 ၡမူၤအ့လး အဆၢဒိၣ် 25 အဆၢဖိ 21, 22 ဖဲန့ၣ်ဒီး ပမ့ၢ်ဖးန့ၣ်န့ၣ်ဒီး ပကထံၣ်န့ၢ်က့ၤစ့ၢ်ကီးန့ၣ်လီၤ. နီၢ်အဘံၤကယံလးမ့ၢ်ပိာ်မုၣ်တဂၤဘၣ်ဆၣ်သနာ်က့ဒီး တပျံၤတၢ်ဘၣ်. အဝဲစံးလီၤဝဲဒၣ်လၢကသ့ၣ်အလိၤ တဘျီဃီန့ၣ် မၤဝဲဒၣ်ချ့ချ့, တဘျီဃီန့ၣ် ထိၣ်လီၤပှီၤအသးလၢစီၤဒၤဝံးအမဲာ်ညါ, ဒီးဃ့ကညးအီၤလၢအဝဲအဝၤန့ၣ်န့ၣ်ဒီး စီၤနၤဘလးနီၤ မ့ၢ်ပှၤတဂၤလၢအမၤကမၣ်တၢ်, တဘျီဃီန့ၣ် အဝဲဒုးသ့ၣ်နီၣ်ထီၣ်စ့ၢ်ကီးဝဲဒၣ် စီၤဒၤဝံးလၢအဝဲမ့ၢ်ပှၤတဂၤလၢ ယွၤအဲၣ်အီၤ ဒီးကဟုကယာ်အီၤစ့ၢ်ကီးန့ၣ်လီၤ. ပထံၣ်ဘၣ်လၢနီၢ်အဘံၤကယံလးန့ၣ်န့ၣ်ဒီး မ့ၢ်ပှၤတဂၤလၢသ့ဃ့ကညးတၢ်, ဒီးအိၣ်ဒီးတၢ်ဆီၣ်လီၤသး, ဒီးတၢ်နာ်ယွၤနီၢ်နီၢ်အဃိန့ၣ်ဒီး အဝဲလဲလိာ်ကွံာ်ဝဲဒၣ် စီၤဒၤဝံးအတၢ်သူၣ်ဒိၣ်သးဖျိးဒီး ပျဲက့ၤအီၤမုာ်မုာ်ဆူအဟံၣ်န့ၣ်လီၤ. အဝဲအံၤန့ၣ်န့ၣ်ဒီး 1 ၡမူၤအ့လး အဆၢဒိၣ် 25 အဆၢဖိ 35 ဖဲန့ၣ်န့ၣ် ပကထံၣ်ဘၣ်လီၤ. အဃိဒီး ပသ့ၣ်ညါလၢ ဖဲလၢစီၤဒၤဝံးအတၢ်သူၣ်ဒိၣ်သးဖျိး တဘျီဃီန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ ခီဖျိလၢနီၢ်အဘံၤကယံလးမ့ၢ်ပှၤလၢအသ့ဆီၣ်လီၤအသးအဃိန့ၣ်န့ၣ်ဒီး လဲလိာ်ကွံာ်ဝဲဒၣ် စီၤဒၤဝံးအတၢ်ပာ်သူၣ်ပာ်သးသ့ၣ်တဖၣ် ဒီးတဘျီဃီန့ၣ်န့ၣ်ဒီး ပျဲက့ၤအီၤဆူအဟံၣ် ဒီးက့ၤဘၣ်ဝဲဒၣ်မုာ်မုာ်ခုၣ်ခုၣ်စ့ၢ်ကီးန့ၣ်လီၤ. ပသ့ၣ်ညါလၢတၢ်ကီတၢ်ခဲတၢ်လီၤပျံၤလီၤဖုးဖးဒိၣ်အခါဒၣ်လဲာ်န့ၣ်ဒီး ပသ့ၣ်ညါလၢ ပိာ်မုၣ်နီၢ်အဘံၤကယံလးတဂၤအံၤန့ၣ်န့ၣ်ဒီး မ့ၢ်ပှၤတဂၤလၢ သုးကျဲၤတၢ် ကတဲာ်ကတီၤတၢ်လၢအဝၤ ဒီးစီၤဒၤဝံးအဘၢၣ်စၢၤသ့သ့ဘၣ်ဘၣ်အဃိန့ၣ်ဒီး တၢ်ခဲလၢာ်ခဲဆ့န့ၣ်န့ၣ်ဒီး ဘၣ်လီၢ်ဘၣ်စးဝဲဒၣ်န့ၣ်လီၤ. ခံဘီတဘီန့ၣ် ပျဲယွၤသူပှၤဒ်သိးပကဒုးသ့ၣ်ညါပှၤလၢယွၤအကျဲနီၤ. ပျဲယွၤသူပှၤဒ်သိးပကဒုးသ့ၣ်ညါပှၤလၢယွၤအကျဲနီၤ. ပထံၣ်ဘၣ်လၢလံာ်စီဆှံအပူၤ နီၢ်ပြံစကံလးန့ၣ်မ့ၢ်ဝဲဒၣ်ပှၤယူဒၤမုၣ်တဂၤ လၢအဟဲလၢယ့လ့ၣ် ဃုာ်ဒီးစီၤအကူလါ, ဒီးအခီၣ်ထံးန့ၣ်န့ၣ် ဟဲအိၣ်ဝဲဟဲစိာ်ဝဲဒၣ်လၢဝ့ၢ်ကရံၣ်သူးလီၤ. 12 လါကတီၢ် အဝဲ 12 လါအလီၢ်ခံဝံၤန့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ်ဒီး လဲၤအိၣ်ကဒီးဝဲဒၣ်လၢအ့းဖ့းစူး, ဒီးအဝဲသ့ၣ်ဃ့ၢ်ထီၣ်ဝဲဒၣ်လၢရိမ့ၤ, ဒီးဖဲန့ၣ်န့ၣ် စီၤပၤကျီၤဒံ အတၢ်မၤအၢမၤနး ဒီးနီၣ်ထီၣ်ကွံာ်ဝဲဒၣ် ပှၤယူဒၤဖိသ့ၣ်တဖၣ်အဃိန့ၣ် အဝဲသ့ၣ်တဖၣ်န့ၣ် ဘၣ်ဟးထီၣ်ကွံာ်ဝဲဒၣ် လၢအ့းဖ့းစူးမ့ၢ်ဂ့ၤ, လၢရိမ့ၤမ့ၢ်ဂ့ၤ, တၢ်အိၣ်ဖှိၣ်ဖိတဖၣ် ပာ်ဖှိၣ်ထီၣ်သကိးအသး ထီဘိလၢအဝဲအဟံၣ်, ဒီးအဝဲဘၣ်တၢ်သ့ၣ်ညါအီၤလၢမ့ၢ်ဝဲဒၣ် ခရံာ်ဖိအကျါလၢအစိၤအဆၢကတီၢ်ဒၣ်ဝဲစ့ၢ်ကီးန့ၣ်လီၤ. လံာ်စီဆှံပာ်ဖျါဝဲဒၣ်လၢအဝဲသ့ၣ်နီၣ်ဝဲဒၣ် အဝဲသ့ၣ်န့ၣ်န့ၣ်ဒီး ခီမ့ၢ်န့ၣ်န့ၣ် အဝဲသ့ၣ်အနီၢ်ဒီမါဝၤန့ၣ်န့ၣ်ဒီး မ့ၢ်ပှၤလၢဆးဒဲတဖၣ်, ဒီးတဘျီဃီန့ၣ် ဒ်စီၤပီလူးစ့ၢ်ကီး မ့ၢ်ပှၤဆးဒဲတဂၤအသိးန့ၣ်ဒီး ကမၤဃုာ်သကိးတၢ်ဒီး ကတိၤသကိးဘၣ်ဃးဝဲဒၣ် တၢ်သးခုကစီၣ်အဂ့ၢ် ဖဲအဝဲသ့ၣ်မၤဆးဒဲအဆၢကတီၢ်န့ၣ်လီၤ. နီၢ်ပြံစကံလးန့ၣ်န့ၣ်ဒီး မ့ၢ်ပှၤမၤဟံၣ်ဃီအတၢ်ဖံးတၢ်မၤ ဒီးဆးဒဲ ဘၣ်ဆၣ်သနာ်က့ဒီး အဝဲဃုဝဲဒၣ်တၢ်ဆၢကတီၢ် လၢတၢ်ကမၤလိသကိးဝဲဒၣ် ကစၢ်ယွၤအကလုၢ်ကထါ, ဒီးတဘျီဃီန့ၣ်န့ၣ် သိၣ်လိဃုာ်ဝဲဒၣ်ခရံာ်တၢ်သးခုကစီၣ်အဂီၢ်. အဃိန့ၣ်ဒီး နီၢ်ပြံစကံလးဒီးစီၤအကူလါခံဂၤအံၤန့ၣ်န့ၣ်ဒီး ပသ့ၣ်ညါလၢ အဝဲ စီၤအပီလူးန့ၣ်န့ၣ်ဒီး သ့ၣ်ညါဒံးဒၣ်ဝဲဒၣ်ထဲလၢ န့ၣ်န့ၣ် ဘျၢတၢ်စီၤယိၤဟၣ်အဂ့ၢ်, ဒီးအတၢ်သ့ၣ်ညါဝဲဒၣ် ခရံာ်ဖိအတၢ်စူၢ်တၢ်နာ်အဂ့ၢ်အီၤန့ၣ်န့ၣ်ဒီး တလၢတပှဲၤဒံးဘၣ်အဃိန့ၣ်န့ၣ်ဒီး အဝဲသ့ၣ်န့ၣ်န့ၣ်ဒီး ဒုးနဲၣ်လီၤတံၢ်အီၤ, တဲနၢ်ပၢၢ်အီၤ, ဒုးသ့ၣ်ညါလီၤတံၢ်အီၤ လီၤဆဲးက့ၤအီၤန့ၣ်လီၤ. ဖဲလံာ်မၤတၢ်အဆၢဒိၣ် 18 အဆၢဖိ 24, 27 ဖဲန့ၣ်န့ၣ် ပကထံၣ်ဘၣ်လီၤ. စီၤအပီလူး မ့ၢ်ယူဒၤသးစၢ်တဂၤ လၢအအိၣ်ဒီးတၢ်ကူၣ်ဘၣ်ကူၣ်သ့, ဒီးမၤလိမၤဒိးဘၣ်ဝဲဒၣ်တၢ်လၢဖၠၣ်စိမိၤ ကၠိဒိၣ်ကၠိထီတဂၤလီၤ. ဒီးအိၣ်တၢ်အလီၢ်တခီန့ၣ်န့ၣ်ဒီး မ့ၢ်ဖဲအလ့းစၣ်ဒြူး ဖဲတၢ်ကူၣ်ဘၣ်ကူၣ်သ့ဒီးတၢ်ဆဲးတၢ်လၤတဖၣ်အလီၢ်ခၢၣ်သးစ့ၢ်ကီးန့ၣ်လီၤ. လံာ်မၤတၢ်ပာ်ဖျါဝဲဒၣ်လၢ အဝဲအိၣ်ဒီးတၢ်သးဆူၣ်လၢကစံၣ်တဲၤတဲလီၤတၢ်လီၤ. ဒီးဘၣ်ဆၣ်သနာ်က့ဒီးလၢအပူၤကွံာ်လၢသီန့ၣ်န့ၣ်ဒီး အဝဲဘၣ်ဃးလၢခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ်, ဒီးက့ၤထီၣ်ဆူမူခိၣ်အဂ့ၢ်ဒီး တၢ်မၤအသးလၢဘူၣ် 50 အဂ့ၢ်တဖၣ်န့ၣ်ဒီး တသ့ၣ်ညါဝဲဘၣ်လီၤ. ဖဲအအိၣ်ဝဲဒၣ်လၢအ့းဖ့းစူးအခါန့ၣ်န့ၣ်ဒီး နီၢ်ပြံစကံလါ ဒီးစီၤအကူလါတဖၣ်န့ၣ် တဲအါထီၣ်အီၤလၢခရံာ်အဂ့ၢ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်ဘၣ်ယိၣ်ဝဲဒၣ်လၢ စီၤအပီလူးအတၢ်သ့ၣ်ညါဘၣ်ဃး ခရံာ်အဂ့ၢ်တဆံးတက့ၢ်အံၤန့ၣ်န့ၣ်ဒီး ကမၤဘၣ်ဒိဘၣ်ထံးဘၣ်ဖုး ပှၤခရံာ်ဖိအတၢ်စူၢ်တၢ်နာ်အဃိန့ၣ်လီၤ. တယံာ်ဘၣ်ဒီးစီၤအပီလူးန့ၣ်န့ၣ်ဒီး လဲၤဝဲဒၣ်ဆူကရံၣ်သူး ဒီးလဲၤစံၣ်တဲၤတဲလီၤတၢ်သးခုကစီၣ်လၢအဝဲသ့ၣ်ညါဝဲ လီၤတံၢ်လီၤဆဲး ခီဖျိနီၢ်ပြံစကံလါဒီး စီၤအကူလါသ့ၣ်တဖၣ်အဃိန့ၣ်လီၤ. မူဒါအိၣ်ဝဲဒၣ်လၢပဝဲနၤယၤပစုပူၤ, ဒ်သိးပကဒုးသ့ၣ်ညါပှၤလၢယွၤအကျဲစ့ၢ်ကီးန့ၣ်လီၤ. လၢတၢ်မၤသကိးတၢ်, နီၢ်ကစၢ်ဒၣ်ယဲ ယဘၣ်လဲၤခီဖျိ တၢ်သးခုကစီၣ်အတၢ်ဖံးတၢ်မၤလၢတၢ်မၢလီၢ်န့ၣ်န့ၣ်ဒီး, သ့ၣ်ညါအိၣ်ဒၣ်ထဲမိၢ်လုၢ်ပၢ်လၢ်သ့ၣ်တဖၣ်လီၤ. ယကဘၣ်မၤဒ်လဲၣ်န့ၣ် ယဆိကမိၣ်တဘၣ်ဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး, ယတၢ်တိာ်အီၤန့ၣ်န့ၣ် ယတၢ်ပာ်လီၤသးန့ၣ်, ယမၤတၢ်သးခုကစီၣ်တၢ်ဖံးတၢ်မၤလၢ သုးခိၣ်ဖိတၢ်မၢလီၢ်န့ၣ်မ့ၢ်ဒၣ်လၢ ယကမၤန့ၢ်သးသမူသ့ၣ်တဖၣ်ဒီးဆှၢက့ၤအီၤဆူခရံာ်အအိၣ်န့ၣ်လီၤ. အဝဲန့ၣ်ယတၢ်မုၢ်လၢ်. ဖဲန့ၣ်န့ၣ်ဒီး ယသ့ၣ်ညါစ့ၢ်ကီးလၢ ကိးမုၢ်နွံဒဲးန့ၣ်န့ၣ်ဒီး, ယပာ်စီဆှံသးခီဖျိတၢ်ဒုၣ်တၢ်အီၣ်ဘါထုကဖၣ်, ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်, တၢ်လ့ပစီသ့ၣ်တဖၣ်အိၣ်, ဘၣ်ဆၣ်သနာ်က့န့ၣ်န့ၣ် ခီဖျိလၢ ပအိၣ်ဒီးပတၢ်တိာ်ပတၢ်မုၢ်လၢ်အဃိန့ၣ်ဒီး, ပကွၢ်တၢ်ဆူပဖီတၢၣ်အိၣ်လိၤလိၤ, ဒီးမၤတၢ်သးခုကစီၣ်အတၢ်ဖံးတၢ်မၤအဃိဒီး, ပှၤလၢအဒုးမူထီၣ်ဂဲၤထီၣ်က့ၤပတၢ်သးခုကစီၣ်အတၢ်ဖံးတၢ်မၤန့ၣ် မ့ၢ်ဒၣ်ကစၢ်ယွၤလီၤ. ယကွဲးလီၤဝဲဒၣ်ပှၤတဂၤဘၣ်တဂၤ ပှၤတဒူၣ်ဘၣ်တဒူၣ်အမံၤ, ဒီးယဘါထုကဖၣ်လၢအဂီၢ်, ယဘါထုကဖၣ်လၢအဂီၢ်ဒီးဝဲန့ၣ် ယသ့ၣ်ညါစ့ၢ်ကီးလၢ ယမၤတၢ်လၢယဒ့ကီ ထံမူလိၣ်တၢ်အိၣ်ဖှိၣ်တၢ်မၢလီၢ် ဖဲန့ၣ်အခါတၢ်မၢလီၢ်လီၤ. ဖဲန့ၣ် 5 နံၣ်, ဒီးလၢဃီထူရိ ဖဲန့ၣ်ပကိးလၢ အီဘ့ၣ်စူၣ် တၢ်မၢလီၢ်န့ၣ် 5 နံၣ်, ဒီးယသ့ၣ်ညါလၢ ဖဲလၢယဘါထုကဖၣ်လၢ ပှၤလၢယကွဲးလီၤအမံၤသ့ၣ်တဖၣ်တဂၤဘၣ်တဂၤန့ၣ် လၢခံန့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ်ဒီး ယမ့ၢ်တမၤက့ၤတၢ်လၢတၢ်မၢလီၢ်ဘၣ်ဆၣ်သနာ်က့န့ၣ် ယသ့ၣ်ညါလၢအဝဲသ့ၣ်တဖၣ်န့ၣ်န့ၣ်ဒီး ဒိးစူၣ်ဒိးဘျၢက့ၤအသးလၢထံတဂၤဘၣ်တဂၤ, ဒီးတၢ်မူထီၣ်ဂဲၤဆၢထၢၣ်စ့ၢ်ကီးမၤအသး, ဒီးခဲအံၤန့ၣ်န့ၣ် တၢ်မၢလီၢ်ခံတီၤန့ၣ်န့ၣ် ကဲထီၣ်တၢ်အိၣ်ဖှိၣ်ဖးဒိၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်လီၤ. ဖဲလၢပမၤတၢ်အခါန့ၣ်န့ၣ်ဒီး ပမၤတၢ်တသ့တဘၣ်ဘၣ်, ဘၣ်ဆၣ်သနာ်က့န့ၣ်န့ၣ်ဒီး ပအဲၣ်ဒိးလၢ ခဝ့ၡၢၣ်ခိၣ်နၢ် ကီၢ်ခိၣ်ကီၢ်နၢ် သရၣ်သမါသ့ၣ်တဖၣ်န့ၣ် ကဟဲအိၣ်သကိးပှၤ, ဒီးတၢ်လၢပမၤတသ့သ့ၣ်တဖၣ်န့ၣ် ပအဲၣ်ဒိးလၢကဟဲမၤစၢၤပှၤလီၤ. ခီမ့ၢ်န့ၣ် ပသးအပူၤမ့ၢ်နီၤ, လၢဖဲန့ၣ်အခါန့ၣ်န့ၣ် ပသးအပူၤန့ၣ် ပအဲၣ်ဒိးပာ်ဂံၢ်ပာ်ဘါကီၢ်ခိၣ်ကီၢ်နၢ် ခဝ့ၡၢၣ်ခိၣ်နၢ်တဖၣ်လီၤ. ပဝဲဒ်ပမ့ၢ်တၢ်မၢဖိဒီးပမၤတၢ်တသ့တဘၣ်ဘၣ်အဃိန့ၣ်ဒီး ပအဲၣ်ဒိးပာ်ဂံၢ်ပာ်ဘါပခိၣ်ပနၢ်သ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး ပခိၣ်ပနၢ်သ့ၣ်တဖၣ်န့ၣ်န့ၣ် တဘျီဘျီန့ၣ် ဟဲအိၣ်သကိးပှၤတုၤ, တဘျီဘျီတတုၤ, ဒီးပမၤတၢ်နာ်က့န့ၣ်န့ၣ် ပအဲၣ်ဒိးလၢ တၢ်ဒိၣ်ထီၣ်ထီထီၣ်မၤအသး, ပလိၣ်ဘၣ်တၢ်ဟ့ၣ်ကူၣ်ဟ့ၣ်ဖး, ပလိၣ်ဘၣ်စ့ၢ်ကီးတၢ်ဟ့ၣ်ဂံၢ်ဘါလၢတၢ်မၤတၢ်ဖံးတၢ်မၤအပူၤလီၤ. ဘၣ်ဆၣ်သနာ်က့န့ၣ် ခီဖျိလၢ ယထံၣ်န့ၢ်က့ၤကျဲတဘိ လၢအမ့ၢ်ဝဲဒၣ်တၢ်ဒုၣ်တၢ်အီၣ်ဘါထုကဖၣ်ပာ်စီဆှံသးနီၢ်နီၢ်, ဒီးတၢ်ဖးယွၤအကလုၢ်ကထါလံာ်စီဆှံအဃိန့ၣ်ဒီး ဒ်သးစီဆှံနဲၣ်ယၤအသိးဒီး တၢ်လၢပမၤအီၤတဖၣ်န့ၣ်ဒီး ကစၢ်ယွၤဒုးကဲထီၣ်လိၣ်ထီၣ်ဒီး ဒုးမူထီၣ်ဂဲၤထီၣ်ဝဲဒၣ်သ့စ့ၢ်ကီးန့ၣ်လီၤ. အဃိဒီး လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်န့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢမုၢ်လၢ်လၢကစၢ်ယွၤ, သန့ၤသးလၢကစၢ်ယွၤလီၤ. ပကသန့ၤပသးလၢပှၤကညီန့ၣ်န့ၣ်ဒီး ပှၤကညီမၤစၢၤပှၤသ့အလီၢ်န့ၣ်သ့, တသ့အလီၢ်န့ၣ်န့ၣ်အိၣ်စ့ၢ်ကီးလီၤ. ထါစံးထီၣ်ပတြၢၤ 118 အဆၢဖိ 8 တဲဒၣ်ဒ်အံၤ, တၢ်ဃ့ၢ်ဆူယွၤအအိၣ်န့ၣ်ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ်ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. အဃိဒီး ပဝဲ ပတၢ်အိၣ်မူ ပတၢ်လဲၤခီဖျိသ့ၣ်တဖၣ်န့ၣ်န့ၣ်ဒီး ဒ်မ့ၢ်ပကပျဲ ပတၢ်အိၣ်မူန့ၣ်န့ၣ် ပကပျဲကစၢ်ယွၤသူပှၤ ဒ်သိးခရံာ်ဖိကဒဲကဒဲကန့ၢ်ဂံၢ်န့ၢ်ဘါဒီးတကးဘၣ်, ပှၤလၢတသ့ၣ်ညါယွၤလၢအမ့ၢ်အတီတဖၣ် ကထံၣ်က့ၤယွၤအကျဲအဂီၢ်န့ၣ်ဒီး ပကဟ့ၣ်လီၤပသးဒီးပကကျဲးစၢးသကိးတၢ်အဂ့ၤကတၢၢ်န့ၣ်တက့ၢ်. သၢဘီတဘီန့ၣ်တဲဒၣ်ဒ်အံၤ, ပျဲယွၤသူပှၤဒ်သိးပကမ့ၢ်ခိၣ်နၢ်လၢအဂ့ၤလၢတၢ်အိၣ်ဖှိၣ်အပူၤနီၤ. ပျဲယွၤသူပှၤဒ်သိးပကမ့ၢ်ခိၣ်နၢ်လၢအဂ့ၤလၢတၢ်အိၣ်ဖှိၣ်အပူၤနီၤ. ပထံၣ်ဘၣ်စီၤပီလူးအဝဲယၢၤထီၣ်ဝဲဒၣ် နီၢ်အူအိဒံ အမံၤဃုာ်ဒီးနီၢ်စူတူဃ့, အမံၤဖဲလၢအစံးဝဲဒၣ် ဒ်သိးအကသးအိၣ်တဖျၢၣ်ဃီလၢကစၢ်ယွၤအပူၤနီၤ. ဖံလံးပံးအဆၢဒိၣ် 4 အဆၢဖိ 2 ဖဲန့ၣ်န့ၣ် ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဘၣ်တဘၣ်န့ၣ်န့ၣ်ဒီး အဝဲသ့ၣ်ခံဂၤန့ၣ်ကအိၣ်ဒီး တၢ်တဘၣ်လိာ်အသး ဒီးတၢ်အါကတိၤ, တၢ်အါကလုာ်အါကတိၤ လၢတၢ်အိၣ်ဖှိၣ်အဂ့ၢ်အဃိလီၤ. ဖဲအံၤန့ၣ်န့ၣ် ဖျါဝဲဒၣ်ဒ်သိးလၢနီၢ်အူအိဒံမ့ၢ် ခိၣ်နၢ်လၢအဒိၣ်စိ လၢတၢ်အိၣ်ဖှိၣ်အပူၤန့ၣ်လီၤ. အဃိန့ၣ်ဒီး စီၤပီလူးသဆၣ်ထီၣ်အခံ လၢကအိၣ်ဒီးသးတဖျၢၣ်ဃီ လၢကစၢ်အပူၤန့ၣ်လီၤ. တၢ်ဂ့ၢ်လၢအဒုးအိၣ်ထီၣ်တၢ်ကီတၢ်ခဲ လၢတၢ်အိၣ်ဖှိၣ်အပူၤတဖၣ်န့ၣ်ဒီး ဖဲဖံလံးပံးအဆၢဒိၣ် 2 အဆၢဖိ 3 တုၤလၢ 5 န့ၣ် ပာ်ဖျါဝဲဒၣ်လီၤ. တၢ်အ့ၣ်လိာ်ဆိးက့လိာ်, တၢ်ဟူထီသါလီၤကလီကလီ, ဒီးတၢ်ကွၢ်တၢ်လၢအဝဲဒၣ်အဂီၢ်, တၢ်ကွၢ်တၢ်လၢအဝဲအတၢ်ဒၣ်ဝဲ, ခီပညီန့ၣ် တၢ်အဲၣ်လီၤသးအီၤလီၤ. အဝဲသ့ၣ်ခံဂၤအံၤန့ၣ်န့ၣ်ဒီး အတၢ်ကတိၤအါလိာ်အသး, အါလိာ်အသးအံၤန့ၣ်ကမ့ၢ်ဒၣ်လၢ တၢ်အိၣ်ဖှိၣ်အတၢ်ဂ့ၤအဂီၢ်စ့ၢ်ကီးန့ၣ်လီၤ. အဝဲန့ၣ်ပသမၢအလီၢ်တအိၣ်ဘၣ်. အမဲာ်ညါန့ၣ်န့ၣ် အဝဲသ့ၣ်မ့ၢ်ပှၤအါကလုာ်အါကတိၤသနာ်က့န့ၣ် မ့ၢ်ပှၤအဲၣ်တၢ်သးခုကစီၣ်အတၢ်ဖံးတၢ်မၤ, ဒီးမ့ၢ်ပှၤလၢအမၤသကိးတၢ်ဒီး စီၤပီလူးလၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထၢထီၣ်အဂီၢ်အဃိန့ၣ်ဒီး စီၤပီလူးယၢၤထီၣ် ဒ်ပှၤလၢအမၤဃုာ်ဒီးယၤလၢတၢ်သးခုကစီၣ်န့ၣ်လီၤ. လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထၢထီၣ်အဂီၢ်န့ၣ်ဒီး တၢ်လၢပမၤအီၤသ့န့ၣ်န့ၣ်ဒီး ယဆိကမိၣ်လၢတဂၤလၢပလီၢ်ပကျဲ တဂၤလၢပသနၢၣ်ဒၣ်အစုစူၣ်ဒီး ပမၤအဂ့ၤကတၢၢ်လီၤ. တဘျီတဘျီစ့ၢ်ကီးန့ၣ် ပသးလီၤဘှံးလီၤတီၤစ့ၢ်ကီးအိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်လၢယပုၢ်တၢ်အိၣ်ဖှိၣ်သရၣ်န့ၣ် အဝဲအိၣ်မူအဆၢကတီၢ်လၢတၢ်မၤသကိးတၢ်ဒီးအီၤအဖီခိၣ်န့ၣ်န့ၣ်ဒီး အဝဲတၢ်မံၤတခါခါန့ၣ် ဟဲဃ့ၢ်လၢယအိၣ်, ဟဲဃ့ၢ်လၢယအိၣ်ဒီးတဲယၤ, လဲၤဖဲန့ၣ်, မၤဒ်န့ၣ်, လဲၤတၢၣ်ပီၣ်လီၤနသးဒီး မတၤမတၤ ဒ်န့ၣ်စ့ၢ်, အဝဲဟဲဟ့ၣ်ဂံၢ်ဘါယၤ, ဒီးဆီၣ်ထီၣ်ယၤ ဒီးတၢ်လၢယမၤတသ့သ့ၣ်တဖၣ်ဒီး ယသးမံလီၤဘှံးအခါန့ၣ် ယလဲၤလၢအအိၣ်, ယလဲၤလၢအအိၣ်ဘျီယတဲဒ်, နတၢ်အိၣ်ဖှိၣ်ဖိတဖၣ်န့ၣ် ကသံလၢကဘူၣ်ထူဘါယွၤ ယမၤဘၣ်တကဲလၢၤဘၣ်. ဘျီအဝဲတတဲလၢယၤဒီးနီတမံၤဘၣ်. ယဲယၤန့ၣ်က့ တဘျီယမၤမၤတၢ်န့ၣ် ယသးလီၤဘှံးဒ်ယမ့ၢ်ပှၤဟီၣ်ခိၣ်ဖိတဂၤအသိး, ယသးလီၤဘှံးဘျီ ယလဲၤတဲအီၤလၢ နတၢ်အိၣ်ဖှိၣ်ဖိရၢန့ၣ် ကသံလၢကဘူၣ်ထူဘါယွၤ ယမၤတကဲလၢၤယတဲ ဒီးအဝဲနံၤထီၣ်ဝဲဒၣ်မၤကဒါဒီး တတဲဆၢယၤဒီးနီတမံၤဘၣ်. ယဆိကမိၣ်မ့ၢ်ကတဲယၤတၢ်တခါခါနာ်သက့န့ၣ် အဝဲန့ၣ်တမ့ၢ်ပှၤအါကလုာ်အါကတိၤဘၣ်. မ့ၢ်ဒၣ်ပှၤကစုဒ့တဂၤအဃိဒီး နံၤထီၣ်လီၤဝဲဒၣ်မၤကဒါဒီး တတဲဆၢယၤဒီးနီတမံၤဘၣ်. တဘျီန့ၣ် အဝဲနာ်က့န့ၣ် ဒ်မ့ၢ် အန့ၣ်ပှၤမၤတၢ်သးခုကစီၣ်တၢ်ဖံးတၢ်မၤတဂၤအသိးန့ၣ် အသးလီၤဘှံးလီၤတီၤလီၤ. ခီဖျိလၢတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် တဟဲဘူၣ်ထူဘါယွၤဘၣ်အဃိန့ၣ်ဒီး အသးလီၤဘှံးဒီး အဝဲတဘျီန့ၣ်တဲယၤ ပကဃ့ဟးထီၣ်ပသးလၢတၢ်အိၣ်ဖှိၣ်အပူၤဧါနီၤ. ဘျီယတဲအီၤဒ် နဲနဒၣ်ဝဲပာ်ဂၢၢ်ပာ်ကျၢၤနၤလၢတၢ်အိၣ်ဖှိၣ်အပူၤ ဒ်နမ့ၢ်တၢ်အိၣ်ဖှိၣ်သတး ယဲယၤဒၣ်ယမ့ၢ်လီၤတၢ်မၢဖိလီၤ. ဝံၤတဒဲးန့ၣ်န့ၣ်ဒီး နလဲၤကိးယၤ နမၢယဟဲက့ၤမၤသကိးတၢ်ဒီးနၤလီၤ. တလိၣ်လၢယဃ့ဟးထီၣ်ယသးဘၣ်. ယဲယၤယမံမၤသ့ ယမံဟးထီၣ်နာ်က့သ့အီၤလီၤ. ခီဖျိန့ၣ်န့ၣ်ဒီး ပှၤတပာ်ဂၢၢ်ပာ်ကျၢၤယၤအဃိသတးဒီး အဝဲကနၣ်တၢ်ယၤခီယၤခီတဲဒီးမ့ၢ်အီၤလီၤမ့ၢ်န့ၣ်ဒၣ်. ဒီးဖဲန့ၣ်ဒီးယတဲအီၤ တဘၣ်သးလီၤဘှံးတဂ့ၤ, အဖုသယီန့ၣ်ဟ့ၣ်ဂံၢ်ဘါနၤထီဘိလီၤ. တၢ်အိၣ်ဖှိၣ်သရၣ်ဧၢ, နလဲၤစံၣ်တဲၤတဲလီၤလၢတၢ်လၢကၠိဘါယွၤအပူၤန့ၣ် ပှၤမံတအိၣ်နီတဂၤနာ်သက့န့ၣ် ဆှၢစၢ်ဟီတၢ်ဘါ စံၣ်တဲၤတဲလီၤစၢ်ဟီတၢ်, ပှၤမံအိၣ်တဂၤဂ့ၤခံဂၤဂ့ၤန့ၣ် တဘၣ်သးလီၤဘှံးတဂ့ၤ. အဖါတံၢ် အတံၤအမူပၢ်န့ၣ်န့ၣ် အဝဲဟ့ၣ်ဂံၢ်ဘါအီၤ, ဒီးယဲယၤစ့ၢ်ကီးန့ၣ် ယမၤန့ၢ်သးအတၢ်ဂံၢ်တၢ်ဘါ လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထၢထီၣ်အဂီၢ်န့ၣ်ဒီး ခီပညီန့ၣ် တၢ်လၢပမၤအီၤသ့ ပမၤသကိးအီၤအဂ့ၤကတၢၢ်, ဒီးတဘျီဃီန့ၣ် ပကဟ့ၣ်လီၤသကိးပသး, ဒီးတဘျီဃီန့ၣ်မၤတၢ်လီၤ. ပဝဲလၢဘၣ်ဟံးန့ၢ်မူဒါဒ်ခိၣ်နၢ်အသိးတဖၣ်စ့ၢ်ကီးန့ၣ်ဒီး လၢတၢ်မၤသကိးတၢ်အပူၤန့ၣ် ပကအိၣ်ဒီးတၢ်သးတဖျၢၣ်ဃီ, တၢ်နၢ်ပၢၢ်လိာ်သး, တၢ်ဃူတၢ်ဖိးတက့ၢ်. အန့ၣ်မးဒီး ပကစိာ်ကဖီထီၣ်က့ၤပတၢ်အိၣ်ဖှိၣ်အတၢ်ဒိၣ်ထီၣ်ထၢထီၣ်န့ၣ်လီၤ. ပတၢ်ဂ့ၢ်လၢမုၢ်ဂီၤနၣ်ရံၣ်န့ၣ် စံးဘၣ်ပှၤ ပျဲယွၤသူပှၤ လၢဟံၣ်ဃီတၢ်ပူၤဖျဲးအဂီၢ်, လၢပကဒုးသ့ၣ်ညါပှၤဂၤလၢခရံာ်အဂ့ၢ်, ဒီးတဘျီဃီန့ၣ် ကမ့ၢ်တၢ်အိၣ်ဖှိၣ်ခိၣ်နၢ်အဂ့ၤကတၢၢ် လၢတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်ဒီး ပကမ့ၢ်ခရံာ်ဖိလံၤပျဲၢ်ဘီၣ်, ပကမ့ၢ်တၢ်အိၣ်ဖှိၣ်တဖၣ်, ပကမ့ၢ်ခိၣ်နၢ်တဖၣ်လၢ မၤသကိးတၢ်လၢ ဘီမုၢ်တၢ်သးခုကစီၣ်အတၢ်ဒိၣ်ထီၣ်ထၢထီၣ်အဂီၢ် တုၤလၢတၢ်လၢတၢ်ပှဲၤတစုန့ၣ်ဒီး မ့ၢ်ပတၢ်ဟ့ၣ်ဂံၢ်ဘါလိာ်သကိးသးလၢမုၢ်ဂီၤနၣ်ရံၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး